တဂ့ၤထဲအံၤ ကွၢ်စးကံၣ် လၢအံၤဟံၣ်ပျီညါဝဲအံၤန့ၣ်နီၤ, ခုၣ်ဖီဟံၣ်နီၤ သကိးနီပှၢ်နီပှၢ်န့ၣ်, အံၤနကွၢ်စးဟံၣ်န့ၣ်, ဟံၣ်န့ၣ်ပျီတပှၢ်လီၤလၢ ကရၢၢ်ဖးဒိၣ်လၢ ဟံၣ်ခီၣ်ထံးကျဲမး, ပျးန့ၣ်သ့ၣ်, အဖိခွါန့ၣ်, အဖိခွါန့ၣ်လီၤအဲၣ်မး, ဟံၣ်ပျီရၣ်ဒီး ခီဆၢလၢတၢ်မဲာ်ညါခဲ, ထံၣ်လီၤမူကဲ ယထံၣ်တဆါယတလီၤခုၣ်. Hello, ပဟဲလၢအဝဲ လၢခုၣ်ဖီဟံၣ်နီၤ, တဘျီညါတမ့ၢ်မုၣ်ကနီၤပှၢ်လၢၤဘၣ်နီၤ, ဖဲဒၣ်န့ၣ် ပဟဲကဲခဲအံၤ တမ့ၢ်ကဲယလဲၤမၤဝါယမဲ. ကွၢ်စးနမဲထံၣ်. လဲၤမၤဝါမဲဝံၤမံကဲနီၤ, လဲၤယဲၢ်မၢဃုမၢညါပှၤကျ့န့ၣ် လၢအံၤလၢအံၤ ဟံၣ်ပျီနီၤမးလၢအံၤ, ယၤန့ၣ်သုထံၣ်. ဖဲလၢတထ့ဟံၣ်နီၤ, လၢအံၤဟဲကီ. ဖဲလၢတထ့ဟံၣ်, ယၤန့ၣ်ဆူသုအကပိာ်ကပၤကဲနီၤ, ဝ့ၢ်ဟံၣ်ဒိၣ်ရၣ်ဒီးဝဲအံၤ အိၣ်ဒီး camera ဒ်န့ၣ်, ဟံၣ်ဖးဒိၣ်ကံၣ်နီၤ, ယပျးန့ၢ်သုလၢအကပၤကဲ ပှၤလဲၤန့ၢ်လၢတလဲၤန့ၢ်ဒံးဘၣ်အံၤဒၣ်. အံၤဒီးကမါဖျၢၣ်ဘၣ်မၤကဆှီဝဲတဘၣ်အၢ လၢဟံၣ်ကပိာ်ကပၤ, နကွၢ်စးဟံၣ်ကပၤန့ၣ်, ယဟံၣ်ဖးဒိၣ်ကံၣ်အီၤ, ထံၣ်ဧါ, ဖးဒိၣ်ကံၣ် ဖးဒိၣ်ကံၣ်, ဟံၣ်ကၢအံၤလၢမဲဆီးဒီး ဆိကမိၣ်စးလၢ လၢကကွဲၢ်ညါနီၤ, ကလဲၤထီၣ်လၢဟံၣ်ပူၤနီၤ. ပှၤကညီဖိဒ်ဘၣ်ပှၤကညီဖိလီၤနီၤ, ဘ့ၣ်လီၤခီၣ်ဖံးဒီးဒိၣ်ကဲ, အံၤဒီးတၢ်ခဲအံၤအနီၢ်ကီၢ်မ့ၢ်အဘျၣ်လဲၣ် အသၣ်လီၤလံအီၤဒီး သုထံၣ်ဧါ, ဆံးဆံးဖိလီၤ, What is this? အသၣ်လီၤလံအီၤဒီး ဟံၣ်ဖးဒိၣ်ကံၣ်, look, look. အ့ စ့ခးလံလၢအံၤန့ၣ်, မ့ၢ်ဘၣ်, လၢအမဲရကၤနီၤအံၤ, ယတဟဲဘၣ်လၢအဝဲယကွၢ်လၢတထ့မူကွၢ်ဟံၣ်, တထ့မူကွၢ်နီၤ, ယကွၢ်ယတၢ်မ့ၢ်ယဲလီၤတၢ်ခဲအံၤ ကဘၣ်လီၤအဲၣ်မး, ဝဲစ့ဟါယဝဲမံလၢာ်လံ, ဝဲမံလၢာ်လံ, တမံဒၣ်ဝဲ, ကွၢ်ဒံးတၢ်နီၤဒံး, ယဖှဲး, တမံဘၣ်အိၣ်တနီၤဒံး. အံၤ ယကွၢ်တၢ်စဲးဂ့ၤမး, တၢ်ခဲအံၤန့ၣ် ကဲဝဲဒၣ်, မဒ်လဲၣ် ခိၣ်ဆံဆဲးမ့ၢ်ဘၣ်, တၢ်ခဲအံၤန့ၣ်, စလၢခဲအံၤမ့ၢ်, အူ, ယၤ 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 ကွၢ်လံ, ပကအီၣ်လီၤ ပကအီၣ်လီၤ, အ့, နမၤပသံန dining table ဝဲလီၤလၢအဝဲန့ၣ် တရူး dining table ဒီး နကွၢ်စးကူဆ့ၣ်နီၤလၢလီၤဂာ်လၢအဝဲန့ၣ် တရူးအဝဲန့ၣ် နးလ့ဧါ နးလ့ဖးဒိၣ်ဆဲန့ၣ်. Oh my goodness, တၢ်ခါဒုးလီၤအီၣ်ညါ, so yummy. အိၣ်လၢပၢ် အံၤ ပှၤမ့ၢ်အိၣ်လၢပၢ်, လံနီၤ ယန့ၣ်ဒၣ်တၢ်အီၣ်တခါအံၤဒ်ညါ, လဲၤလဲၤ အံၤ တၢ်အီၣ်ညါ, တၢ်အီၣ်တခါအံၤန့ၣ်, တၢ်ဒီဒူၣ်, တၢ်ဟဲထီၣ်ပပၢ်လီၤမုၢ်ကဖဲလဲၣ်, တုၤလၢပၢ်ဖဲလဲၣ် တၢ်ဒီဒူၣ်, အပၢ်ဖဲလဲၣ်မုၢ်ကီးတၢ်န့ၣ် အဝဲအီၣ်ဘၣ်တၢ်ဆံးလီၤ, နကဘၣ်အီၣ်နီၤဟဲကီး, နအီၣ်ဝံၤန့ၣ် နကဘၣ်တဲနီၤ, ညၣ်အုၣ်တိၢ်နီၢ်အံၤန့ၣ်, ညၣ်အုၣ်တိၢ်န့ၣ်, နကိးလၢနီၢ်အံၤန့ၣ်ဂ့ၤ.